ကဲ ဂီၤနံၤဟါ နၤလၢအဂ့ၤ သမူသကိးသ့ၣ် အဲၣ်ဒိးဒုးသ့ၣ်ညါသုတၢ်တခါ, ဒီးမ့ၢ်စ့ၢ်ကီးတၢ်တခါလၢအဝဲန့ၣ် တၢ်ဟ့ၣ်ပလီၢ်ကညီဖိသ့ၣ်တဖၣ် လၢပှၤလၢ အဝဲန့ၣ်ပတဲလၢ အဝဲ ပှၤလၢအတနူၤပၢၢ်နၢ်လဲတၢ် ဒ်သိးယၤသ့ၣ်တဖၣ်န့ၣ်မ့ၢ်နီၤ, အဃိသတးန့ၣ် ပကြၢးလၢပသ့ၣ်ညါ ဒီးကြၢးလၢပလီၢ်ပသးန့ၣ်လီၤ. အဝဲန့ၣ်န့ၣ် တဂီၤညါအံၤန့ၣ် အဝဲပှၤဟဲ ဆဲးယၤဖိတဂၤမ့ၢ်နီၤ, ယသကိးတဂၤဟဲဆဲးယၤဖိ, ဒီးအဝဲတဲဝဲဒၣ်တဲလီၤတၢ်ကစီၣ်တခါဒီး မ့ၢ်တၢ်တခါလၢအဝဲန့ၣ် အဒုးသးခုပှၤအိၣ်တနီၤနီၤ ဒီးကမ့ၢ်တၢ်တခါလၢအဒုးသးအုးပှၤအိၣ်တနီၤနီၤန့ၣ်လီၤ. အဝဲန့ၣ်န့ၣ် တၢ်ကစီၣ်တခါန့ၣ်လၢ social media ပူၤန့ၣ် ယထံၣ်ဘၣ်အိၣ်, ဒီးအဝဲန့ၣ်လၢ social media ပူၤန့ၣ် ယထံၣ်လၢပှၤတဲဝဲအဂ့ၢ်အကျိၤန့ၣ်အိၣ်, ဒီးပှၤမၤဝဲန့ၣ်အိၣ်, ဒီးပှၤတမၤဝဲန့ၣ်အိၣ်စ့ၢ်ကီးလီၤ. အဃိသတးန့ၣ်န့ၣ် အဝဲတၢ်ကတိၤဒိဝဲမ့ၢ်နီၤ, ပသးလီတၢ်အါန့ၣ် ပန့ၢ်တၢ်စှၤ, ပဝၢ်တၢ်အါတၢ်လီၤဆှံ ပသးလီတၢ်အါန့ၣ် ပန့ၢ်တၢ်စှၤန့ၣ်အိၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါန့ၣ်န့ၣ် အဝဲတဲဒၣ်လၢဘၣ်ဃးလၢတၢ်တၤကျိၣ်တၢ်စ့ ဒ်သိးတၢ်လံၣ်တၢ်လီခဲန့ၣ် ပကထံၣ်ဘၣ်လၢ အဝဲ online internet အခဲအံၤအဃိသတးန့ၣ်န့ၣ် တၢ်လံၣ်တၢ်လီသ့ၣ်တဖၣ်န့ၣ်အိၣ်ဝဲဒၣ် အါမးမ့ၢ်နီၤ. အဝဲ ဘၣ်မနုၤလဲၣ်န့ၣ် အဝဲကိးဝဲဒၣ်အမံၤလၢ HyperVerse, HyperVerse နီၤ. အဝဲအဒိန့ၣ်န့ၣ် ပှၤဟ့ၣ်လီၤဝဲဒၣ်စ့န့ၣ် ဒ်သိးအဝဲတဲဝဲပူၤန့ၣ် အဒိန့ၣ် ပှၤမ့ၢ်ဟ့ၣ်လီၤဝဲဒၣ်စ့န့ၣ် dollar 20,000, ဒီးခံနံၣ်သၢနံၣ်ဝံၤကန့ၢ်က့ၤသၢကလး, မ့ၢ်ဟ့ၣ်လီၤတကလးဒီး ခံနံၣ်သၢနံၣ်ဝံၤကန့ၢ်က့ၤ ဒီကလီၢ်ကန့ၣ်. အဃိသတးန့ၣ်န့ၣ် အဝဲတဲဝဲဒၣ်လၢ တၢ်တခါန့ၣ်န့ၣ်ဒီး သးဝဲန့ၣ်သးမၤဝံၤလံ, သးမၤဝံၤဘၣ်ဆၣ်သနာ်က့န့ၣ် သးဃ့ထုးထီၣ်က့ၤစ့လၢ company, သးဃ့ထုးထီၣ်က့ၤစ့လၢ company ဒီး အဝဲန့ၣ်န့ၣ် ပှၤတဟ့ၣ်ဘၣ်မ့ၢ်နီၤ. အဝဲ company ဟးတၢ်တဲလၢ code code, ခီပညီဟ့ၣ်ပလီၢ်လီၤ code code, ခီပညီဃ့က့ၤနၤန့ၣ် တန့ၢ်ဘၣ် ဒီးပှၤတနီၤနီၤဒၣ်တၢ်န့ၢ်အိၣ်မ့ၢ်နီၤ. လၢတၢ်န့ၢ်အမဲာ်ညါန့ၣ် ပှၤလီၤဆီဒၣ်တၢ်လၢပှၤလၢအိၣ်လၢ ဒ်သိးလၢအဝဲထံဆၢကီၢ်ဆၢကညီကီၢ်မ့ၢ်ဂ့ၤ, ဒီးအိၣ်လၢကၠီၣ်တဲၣ်ကီၢ်မ့ၢ်ဂ့ၤန့ၣ် အဝဲခီပညီန့ၣ် အဝဲနီတဂၤန့ၣ်ဟ့ၣ်ပလီၢ်အီၤလၢခီပညီတဘၣ်မၤတဂ့ၤ, တၢ်ဝဲန့ၣ်မ့ၢ်ဒၣ် တၢ်လံၣ်တၢ်လီတခါလီၤမ့ၢ်နီၤ. တမ့ၢ်တၢ်လၢအလီၤတံၢ်လီၤဆဲးအသံအမံၤ လၢပှၤ recommend ဃာ်လၢထံကီၢ်ဘၣ်. မ့ၢ်ဒၣ်တၢ်မၤတခါလၢအဝဲန့ၣ် ပှၤမၤဒၣ် online ပကတဲ casino မ့ၢ်ဂ့ၤလၢ online တၢ်ဂဲၤလိာ်ကွဲက့ၤသ့ၣ်တဖၣ် လၢတၢ်လံၣ်တၢ်လီအဂီၢ်န့ၣ်လီၤ. ဒီးတကးဒံးဘၣ်န့ၣ် အဝဲပကထံၣ်ဘၣ်လၢ တၢ်လံၣ်တၢ်လီဒ်န့ၣ်အသိးန့ၣ် ခဲအံၤန့ၣ် အဝဲပကတဲလဲၣ်န့ၣ် အဝဲန့ၣ် HyperVerse န့ၣ် အဝဲ ကပတုာ်ကွံာ်ဝဲဒၣ်, ဒီးအဝဲန့ၣ်န့ၣ် ကအိးထီၣ်က့ၤဝဲဒၣ် လၢအသီတခါ လၢအကိးဝဲဒၣ်လၢ HyperNation န့ၣ်လီၤ. ဒီး HyperNation န့ၣ် အခိၣ်န့ၣ်န့ၣ် ပှၤမၤလၢ HyperVerse လံ, ဘၣ်ဆၣ်ဒီးအဝဲတဲဒၣ်လၢပှၤမ့ၢ်မၤ HyperNation န့ၣ် နခီပညီန transfer က့ၤစ့ စ့လၢအအိၣ်လၢ HyperVerse အပူၤန့ၣ် တခါဃီလီၤ. ဘၣ်ဆၣ်သနာ်က့ နက transfer အီၤဆူ HyperNation အပူၤန့ၣ် အဝဲတန့ၢ်ဘၣ်မ့ၢ်နီၤ. အဃိသတးန့ၣ်န့ၣ် အဝဲလၢအတၢ်သူၣ်အိၣ်သးအိၣ်အတၢ်အဲၣ်တၢ်ကွံ ဒီးအတၢ်သူၣ်ကညီၤသးကညီၤန့ၣ် အဝဲတဲဝဲဒၣ် ဒ်သိးထံကီၢ်တဘျုးဘ့ၣ်လၢပှၤကညီဖိအလီၢ်သ့ၣ်တဖၣ်န့ၣ် အဝဲန့ၣ်ကပလီၢ်သး လၢတၢ်လံၣ်တၢ်လီဝဲအံၤသ့ၣ်တဖၣ်န့ၣ် တဘၣ်မၤတဂ့ၤ. နီၢ်တၢ်လံၣ်တၢ်လီဝဲန့ၣ် နမ့ၢ်မၤန့ၣ် အဝဲကဒုးသးခုနၤ ဒီးလီၢ်ခံကတၢၢ်န့ၣ် ကဒုးသးအုးနၤအိၣ်စ့ၢ်ကီးလီၤ. ပထံၣ်ဘၣ်လၢဟံၣ်ဖိဃီဖိတနီၤနီၤ ခီဖျိလၢအပၢနုာ်ဝဲဒၣ် အဂဲၤလိာ်ကွဲဝဲဒၣ် ပၢနုာ်ဝဲဒၣ်စ့လၢ HyperVerse မ့ၢ်နီၤ, HyperVerse အပူၤမ့ၢ်ဂ့ၤ, HyperVerse အပူၤအဃိသတးန့ၣ်န့ၣ် လၢလီၢ်ခံကတၢၢ်န့ၣ် ပကတဲ ဟံၣ်ဖိဃီဖိတၢ်ဘၣ်ဂံာ်ဂုာ်တၢ်သဘံၣ်သဘုၣ်တၢ် အ့ၣ်လိာ်ဆိးက့ယါန့ၣ်အိၣ်ထီၣ်မ့ၢ်နီၤ. အဃိသတးန့ၣ်န့ၣ် အဝဲဟ့ၣ်ပလီၢ်ဝဲဒၣ်လၢသးဃ့ဝံသးစူၤဘၣ်ဝဲဒၣ် ထံဖိကီၢ်ဖိကမျၢၢ် လီၤဆီဒၣ်လၢပှၤကညီသ့ၣ်တဖၣ် လၢပှၤမုၢ်ထီၣ်ကီၢ်ခိ မုၣ်ကမဲဖိၣ်ဃဲ ဖိၣ်ဃဲဆဲခိၣ် အီၣ်တကူအီတလၢ မၤလၢဂီၤအီၣ်လၢဟါသ့ၣ်တဖၣ်န့ၣ် ကပလီၢ်သးလၢ တၢ်မၤဝဲမ့ၢ်နီၤ. တၢ်ဝဲန့ၣ်တမ့ၢ်တၢ်တခါလၢအလီၤတံၢ်လီၤဒဲး, ဒီးတမ့ၢ်စ့ၢ်ကီးတၢ်တခါလၢအလီၤတံၢ်လီၤမံ လီၤတံၢ်လီၤဆဲးဘၣ်မ့ၢ်နီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ ပှၤကိးဂၤဒဲးကဘၣ် ဃုသ့ၣ်ညါဝဲလီၤတံၢ်လီၤဆဲးဝံၤမးဒီးမၤအီၤမး, မ့တမ့ၢ်ဘၣ်လၢအတလီၤတံၢ်လီၤဆဲးဒီးအဃိသတးန့ၣ်န့ၣ် အကဲထီၣ်တၢ်ကီတၢ်ခဲသ့, ဒီးအဝဲပှၤသူၣ်က့သးပှၢ်စ့ၢ်ကီးန့ၣ် တဲကီးလီၤ. အဝဲန့ၣ်န့ၣ် တၢ်လၢတၢ်မၤန့ၣ် ပဘၣ်မၤအီၤလၢတဆီတဆီလီၤ. ပမၤဖျါလၢအီၤဒ်န့ၣ်ဒီး ပယီၤတဲဝဲဒၣ် သဌေးမဖြစ်ခွေးဖြစ်ရမယ်, ခီပညီမ့ၢ်တကဲအီၤတထ့ဒီးကဲအီၤထွံၣ်လီၤ. အဃိသတးန့ၣ်န့ၣ် တၢ်မၤဒိၣ်န့ၣ် အဝဲ နီၢ်ဒၣ်ဟံၣ်ဖိဃီဖိတဒူၣ်န့ၣ် အဝဲဟ့ၣ်ပလီၢ်ဝဲဒၣ် ယၤတၢ်ဒ်ခါနၤယဂဲၤမုာ်ယဲၢ်, အဃိသတးန့ၣ်န့ၣ် အဝဲတဲဒၣ်လၢတဘၣ်မၤတဂ့ၤ, ဒီးတကးဒံးဘၣ်န့ၣ် ဒုးသ့ၣ်ညါစ့ၢ်ကီးပှၤကညီ လၢပကတဲအိၣ်လၢမ့ၢ်ထီၣ်ကီၢ်ခိ အိၣ်လၢကစၢၢ်ကလိမ့ၢ်ဂ့ၤ အိၣ်လၢခုဝ့ၢ်ပူၤမ့ၢ်ဂ့ၤ, တၢ်ဂ့ၢ်တၢ်ကျိၤလၢအတသ့ၣ်ညါဝဲလီၤတံၢ်လီၤဆဲးသ့ၣ်တဖၣ်န့ၣ် မၤတဂ့ၤ, နမ့ၢ်မၤန့ၣ် လီၢ်ခံန့ၣ် ကဟဲစိာ်န့ၢ်ဝဲဒၣ်နၤ တၢ်ကီတၢ်ခဲသ့မး, ဘၣ်မနုၤအဃိန့ၣ် ဒ်သိးပထံၣ်ဘၣ်ပုၢ်ဝဲၢ်တနီၤနီၤ ဒ်သိးလၢ USA မ့ၢ်ဂ့ၤ Norway မ့ၢ်ဂ့ၤ Sweden မ့ၢ်ဂ့ၤန့ၣ် အပၢနုာ်ဝဲအိၣ်မးနီၤ, အပၢနုာ်ဝဲအိၣ်, ဘၣ်ဆၣ်ဒီး တၢ်ကီတၢ်ခဲအိၣ်လၢကထုးထီၣ်က့ၤအစ့လီၤန့ၣ် ထုးထီၣ်ဝဲတန့ၢ်ဘၣ်, ဒီးကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်တခါ လၢပဘၣ်ဆိကမိၣ်က့ၤအီၤ အဂ့ၢ်အကျိၤ အကျိၤအကျဲန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤလၢယအဲၣ်ဒိးဒုးသ့ၣ်ညါ သုဝဲန့ၣ်တၢတခါ, ဒီးတၢ်ခံခါတခါန့ၣ် အဝဲတၢ်ကစီၣ်န့ၣ် ယဟံးန့ၢ်အီၤဖဲအဝဲန့ၣ် ခေတ်သစ် Media ပူၤလီၤ. လၢကွဲးလၢလၢပူၤတသီခံသီလံ. အဝဲန့ၣ် ခေတ်သစ် Media ပူၤန့ၣ် တဲဝဲဒၣ်ဒ်လဲၣ်န့ၣ်, ခဲအံၤန့ၣ် ပယီၤန့ၣ် ကမၤဝဲ ရွေးကောက်ပွဲ န့ၣ်, ကမၤဝဲဒၣ်တၢ်ဃုထၢလီၤ. အဃိသတးန့ၣ် ဟးထၢဝဲဒၣ် သကိးစံး, ဟးထၢဝဲဒၣ်ပှၤမံၤပှၤသၣ် ပှၤသးနံၣ် ပှၤသးလါ ပှၤအိၣ်ပှၤဆိးသ့ၣ်တဖၣ်, ဒီးအဝဲန့ၣ်လၢပှၤထၢနုာ်တၢ်ဒ်န့ၣ် အဃိသတးန့ၣ်န့ၣ် ပှၤလၢအမၤတၢ်ပၢၢ်ဆၢသ့ၣ်တဖၣ်န့ၣ် တၢ်ဃုထၢဝဲန့ၣ်မ့ၢ်တၢ်လၢအယီၤဘျး, ဒီးတမ့ၢ်တၢ်လၢတဖိသဲစး ခီပညီန့ၣ် တဘၣ်လိာ်ဖိးဒဲးသးဒီးကမျၢၢ်တၢ်လိၣ်ဘၣ်မ့ၢ်နီၤ. အဃိသတးန့ၣ်န့ၣ် ပှၤလၢအဟးထၢက့ၤဝဲဒၣ် ပယီၤ စစ်ကောင်စီ အမဲသ့ၣ်တဖၣ် ထၢနုာ်ဝဲဒၣ်ပှၤမံၤသ့ၣ်တဖၣ်န့ၣ် တဲဝဲဒၣ် အဝဲန့ၣ် တနံၤဃီန့ၣ်သၢဂၤန့ၣ် တၢ်ခးသံအီၤမ့ၢ်နီၤ, တၢ်ခးသံအီၤ. အဃိသတးန့ၣ်န့ၣ် လၢထံဖိကီၢ်ဖိလၢအိၣ်လၢ ထံလီၢ်ကီၢ်ပူၤမ့ၢ်ဂ့ၤ, အိၣ်လၢခုပူၤဝ့ၢ်ပူၤမ့ၢ်ဂ့ၤ, ဒ်သိးထံတၢ်စုမ့ၢ်ဂ့ၤ, ဒ်သိးဖးအါမ့ၢ်ဂ့ၤ, ဒီးပှၤတနီၤနီၤဒ်ကနုာ်လီၤတၢ်ဃုထၢအိၣ်လီၤ, နပတတြီဘၣ်. နဒီးသုကပလီၢ်သုသးလၢသုမ့ၢ်နုာ်လီၤတၢ်ဃုထၢန့ၣ် တဘျီတခီၣ်န့ၣ် အဝဲန့ၣ် တၢ်မ့ၢ်ပူၤဒီးပူၤအီၤကသ့က့ၤ, တၢ်အ့ၣ်လိာ်ဆိးက့ဒီးကဲအီၤကသ့က့ၤ, ဒီးလၢတၢ်ဃုထၢဝဲန့ၣ် ကမ့ၢ်တၢ်မ့ၢ်တၢ်တီဧါ တမ့ၢ်တၢ်မ့ၢ်တၢ်တီတအိၣ်ဒၣ်လၢ သုတၢ်ပဲာ်ထံနီၤဖးလီၤ. တကးဒံးဘၣ်န့ၣ် ပှၤလၢအဆီၣ်ထွဲမၤစၢၤစ့ၢ်ကီး ဒ်သိးအထၢဝဲဒၣ် ပှၤမံၤပှၤသၣ်သ့ၣ်တဖၣ်န့ၣ် အဝဲကြၢးပလီၢ်အသး ဒီးကြၢးဆိကမိၣ်ဝဲဒၣ်လၢ တၢ်မၤဝဲန့ၣ် မ့ၢ်အကြၢးအတကြၢးဧါ, ခီပညီပှၤမ့ၢ်အဲၣ်စံၣ်စန့ၣ်နၤ ညီညီဖိလီၤမ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ ပဟ့ၣ်ပလီၢ်လိာ်ပသးလီၤမ့ၢ်နီၤ. အဝဲတၢ်ကစီၣ်တခါန့ၣ် ယဟံးန့ၢ်လၢ ခေတ်သစ် Media ပူၤ, ဒီးတၢ်တဲဝဲဒၣ်လၢ အဝဲန့ၣ်ခီဖျိလၢအထၢဝဲဒၣ်သကိးစံးအဃိသတးန့ၣ် တၢ်ခးအီၤ ဒီးသံဝဲဒၣ် တဘျီဃီ အပှဲၤဆ့လီၤ. ဖဲန့ၣ်သံဝဲဒၣ်တဘျီဃီ သၢဂၤလၢာ်လီၤ. ပှၤခးအီၤတနံၤဃီလီၤမ့ၢ်နီၤ. အဃိသတးန့ၣ်န့ၣ် ပှၤလၢအဟးထၢက့ၤဝဲဒၣ် ပယီၤအတၢ်ဒိၣ်န့ၣ်ဒီး ပဆၢမုၢ်လၢ်လၢ ပယီၤတၢ်မၤဒီးသုတမၤတဂ့ၤမ့ၢ်နီၤ. အဝဲန့ၣ်မ့ၢ်ဒၣ်ပတၢ်ဒုးသ့ၣ်ညါက့ၤ ပကမျၢၢ်ထံဖိကီၢ်ဖိပုၢ်ဝဲၢ် လၢအိၣ်လၢလီၢ်ကံလီၢ်ဘိခဲလၢာ်, ဆၢကတီၢ်ခဲအံၤန့ၣ် တၢ်ဘံဘူစှၤသၢ တၢ်ဘံဘူကၠီၤဃာ် အဃိသတးန့ၣ် မ့ၢ်တၢ်လီၤပျံၤလီၤဖုးလီၤဘၣ်ယိၣ်န့ၣ်လီၤ. ဆူမဲာ်ညါတထံၣ်န့ၣ် တၢ်လၢယအဲၣ်ဒိးတဲဟီဒုး အိၣ်ဒၣ်လၢ သုအိၣ်လၢလီၢ်ကံမ့ၢ်ဂ့ၤ လီၢ်ဘူမ့ၢ်ဂ့ၤ သ့ၣ်နီၣ်လိာ်သး လၢတဂၤလၢတၢ်စူၢ်တၢ်နာ် တဂၤလၢတၢ်ဒုးတၢ်ထူ သ့ၣ်နီၣ်လိာ်သုပှၤကလုာ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ် ခဲအံၤန့ၣ် ကဘီယူၤဟဲဒီနံၤဒီနၤဒီနံၤဒီနၤလီၤ. မ့ၢ်ကခးဖဲလဲၣ်တခီလဲၣ် ကခးဖဲလဲၣ်တတီၤလဲၣ်န့ၣ် မတၤတဂၤမး အဝဲန့ၣ်န့ၣ် တကျၢၤဘၣ်. အဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်တခါလၢ လီၤဆိကမိၣ်လီၤဆိကမး လီၤပျံၤလီၤဖုး ဒိၣ်မးန့ၣ်လီၤ. တၢ်ဂ့ၢ်သ့ၣ်တဖၣ်အံၤ အဃိသတးဒီး ပအိၣ်ယံၤမ့ၢ်ဂ့ၤ ပအိၣ်ဘူးမ့ၢ်ဂ့ၤ ပကသ့ၣ်နီၣ်လိာ်ပသကိးပသးလၢ ပတၢ်စူၢ်တၢ်နာ်တၢ်ထုကဖၣ်ဒၣ်ဝဲတဂၤန့ၣ်မ့ၢ်ပတၢ် ဃ့ကညးဘၣ်သု ဒီးဒုးသ့ၣ်ညါသုန့ၣ်လီၤ. ဒီးဒ်ယတဲအသိးန့ၣ် ဝံသးစူၤ တဘၣ်ဂဲၤလိာ်ကွဲဒၣ် Happy Verse ဒီး Happy Nation တဂ့ၤ. ခံခါတခါန့ၣ် မၤသကိးတၢ်ဒီး စစ်ကောင်စီ တဂ့ၤ. သၢခါတခါန့ၣ် သ့ၣ်နီၣ်က့ၤသုပှၤကလုာ်လၢ အဝဲန့ၣ်တၢ်ထုကဖၣ် လၢ ကပူၤဖျဲးဒီးဒုၣ်ဒါအတၢ်ကူၣ်အၢကူၣ်သီ အတၢ်မၤသံမၤဝီသ့ၣ်တဖၣ်န့ၣ်တက့ၢ်. အဝဲအံၤမ့ၢ်ဒၣ် တဂီၤညါအံၤ တၢ်ဆၢဂ့ၤဆၢဝါ ဒီးတၢ်ဒုးသ့ၣ်ညါသုန့ၣ်လီၤ. တၢ်ဘျုး.